ဘျုးဘၣ်က့ၤကစၢ်ယွၤလၢဆိၣ်ဂ့ၤဒံးပှၤ လၢဆိၣ်ဂ့ၤဒံးပဟံၣ်ဖိဃီဖိသ့ၣ်တဖၣ်, ဒီးပစံးဘျုးဘၣ်က့ၤစ့ၢ်ကီးဒီးနီၢ်နီၢ် အဟံၣ်ဖိ မုၢ်ဂၤအဟံၣ်ဖိဃီဖိလၢဆိၣ်ဂ့ၤဒံးပှၤ, ဆိၣ်ဂ့ၤစ့ၢ်ကီးဒီးနီၢ်နီၢ်ကၠီကၠီဒီးမုၢ်ဂၤသ့ၣ်တဖၣ်လၢမၤစၢၤတ့ၢ်လံပှၤအသိး, မ်ကစၢ်ယွၤကဆိၣ်ဂ့ၤအီၤ အစိၤစိၤဃၣ်ဃၣ်န့ၣ်စ့ၢ်ကီးန့ၣ်တက့ၢ်. တၢ်ဘျုး. ယွၤဆိၣ်ဂ့ၤ, ယၤလီၤ ယဘၣ်ဟ့ၣ်လီၤနီၤ, ဖုယီၤလီၤ, ဖုယီၤဖိ အလံၤမး, ဖီနၢပဒါ, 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 ဖီနၢ, တၢ်ဘျုး, တၢ်ဘျုးဘၣ်ဒံးပဒါ, တၢ်ဘျုး, တၢ်ဘျုး, တၢ်ဘျုးဒံးပဒါ, တၢ်ဘျုး. အဖုတဂၤအံၤဟီၣ်ဖးန့ၣ်နီၤ, အဖုဂၤဃီဒီးမၤတဘၣ်လၢၤဘၣ်. ဖံတဂၤဖံ တဂၤအပၢ်နီၤ, တၢ်ဟီၣ်တဂၤဖးန့ၣ် န့ၣ်အဖုဒီးလုၢ်ထီၣ်.